ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. မူလီၤအဝဲန့ၣ် တၢ်မၤကျဲဝဲန့ၣ် မ့ၢ်ဒၣ်တၢ်လၢအပိာ်မံဒီးပတၢ်ပၢၢ်ဆၢတၢ်အိၣ်သး တၢ်လၢအကါဒိၣ်အရ့ဒိၣ်နီၢ်ကီၢ်လီၤ. အဝဲန့ၣ် ပဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤဘၣ်မူဘၣ်ဒါလၢဂဲၤဆၢထၢၣ်ကရူၢ် တီခိၣ်ရိၣ်မဲတၢ် ဒုးအိၣ်ထီၣ်တၢ်မ့ၢ်ဂ့ၤ ဃုကျဲမ့ၢ်ဂ့ၤ, အဝဲတၢ်ဒိၣ်န့ၣ် မျးယၤပှဲၤပှဲၤလီၤ. အဝဲပအဲၣ်ဒိးတဲလၢ ပသုးက့ယဲၢ်မုၢ်ကျိၤကီၢ်ရ့ၣ်အခၢၣ်စးန့ၣ် ယအဲၣ်ဒိးတဲယၤန့ၣ် မျးယၤပှဲၤပှဲၤလီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢပသ့ၣ်ညါလၢပၣ်ဃုာ်ပၣ်ဂီၢ်စ့ၢ်ကီးလၢပဂဲၤဆၢထၢၣ်ကရူၢ်လၢ အဝဲဘၣ်ထွဲလိၤလိၤလၢပသုးမုၢ်သံၣ်ဘိတနီၤကျါလၢ အဝဲဒၣ် ဘၣ်ကွၢ်ဆၢၣ်မဲာ်က့ၤဝဲလၢ မဲာ်ချံတၢ်ကပီၤတထံၣ်တၢ်ဘၣ်န့ၣ် အဝဲန့ၣ် တၢ်လၢပတတိၤသူၣ်ပာ်သးဘၣ်ဟဲကဲထီၣ်ဝဲကအိၣ်, တၢ်လၢတလံၤပျၢ်ဒီးဟဲကဲထီၣ်ဝဲအိၣ်, ဒီးတၢ်ဝဲန့ၣ်ဒီး ပအိၣ်ယံၤအိၣ်ယိာ်လိာ်သးဒီး ဘၣ်သ့ၣ်သ့ၣ်သးသဟီၣ်ကလီၤဝဲ တနီၤကျါဒီး ကဟဲခီဖျိဝဲလၢယအိၣ်ပာ်ဒ်ကအါဝဲကဲ ယဆိကမိၣ် အဝဲတၢ်ကၠိၣ်န့ၣ်ဒီး ယဆိကမိၣ်လၢ ပသးသဟီၣ်လီၤ အဝဲဒၣ် ပသးသဟီၣ်ဒုးလီၤတၢ်ဟီ ပက့ၢ်ဂီၤတလၢပှဲၤဘၣ်နာ်က့န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ အမျးယၤပှဲၤပှဲၤလီၤ. အဝဲန့ၣ်ပအိၣ်လၢ ပကီၢ်သူလ့ၤပူၤ ပပူၤဂဲၤပဖံးပမၤ ပတီခိၣ်ရိၣ်မဲတၢ်အဃိန့ၣ် မ့မ့ၢ်လၢပကဘၣ်ထွဲလၢ ပကအဲၣ်ဘံၣ်အဲၣ်ဘၢ ပက အဝဲဒၣ်ပာ်တ့ၢ်သးပ့ၤနီၣ်သုအီၤဒ်လ့ၤတက့ၢ်. အဝဲန့ၣ် ပတၢ်တူၢ်ခီၣ်ပာ်သးလ့ၤတက့ၢ်တအိၣ်ဘၣ်. လၢတၢ်သ့အိၣ်အသ့တၢ်ဂ့ၤတၢ် ပဝဲလၢပအိၣ်တ့ၢ်လၢ အဝဲထံလီၢ်ကီၢ်ပူၤဒီး ပဝဲဒၣ်ခိၣ်နၢ်မ့ၢ်ဂ့ၤ ပှၤမၤသကိးတၢ်ကိးဂၤကျဲးစၢးဝဲလၢအဂ့ၤကတၢၢ်လီၤ. ဒီးမ့မ့ၢ်လၢပဟီၣ်ကဝီၤပူၤဒီး တၢ်ကဲထီၣ်သးန့ၣ် ကိးမုၢ်နံၤဒဲးဃၣ်ဃၣ်န့ၣ် ပတဲသ့လီၤ တလံၤတပျၢ်န့ၣ် ကဲထီၣ်သးန့ၣ် ဘူးအိၣ်ကိးမုၢ်နံၤဒဲးဃၣ်ဃၣ်လီၤ. အဝဲန့ၣ် တၢ်သ့ၣ်တဖၣ်န့ၣ် တၢ်ပိာ်ထွဲထီၣ်ခံလၢ အဝဲဒၣ်တကဲထီၣ်ဝဲဒၣ်တၢ်သူၣ်မံသးမုာ်ဘၣ်န့ၣ် အဝဲန့ၣ် တၢ်ဝဲန့ၣ် မ့ၢ်ဒၣ်တၢ်လၢ တၢ်မၤအသးဒီးပဝဲပဟီၣ်ကဝီၤသ့ၣ်တဖၣ် အဃိန့ၣ် ယအဲၣ်ဒိးတဲယၤလီၤ. အဝဲန့ၣ် ယသိးဂဲၤဆၢထၢၣ်ကရူၢ် အတၢ်ရဲၣ်တၢ်ကျဲၤဒီး ထီဘိန့ၣ် ယသိး လံာ်န့ၣ် ဒ်ဂဲၤဆၢထၢၣ်ကရူၢ်အိၣ်ဒီးတၢ်ရဲၣ်တၢ်ကျဲၤအသိး လံာ်ဟ့ၣ်ယုၢ်န့ၣ် လၢနံၤဒိၣ်နံၤထီန့ၣ် ထီဘိတဘျုးဃီန့ၣ် ပထံၣ်န့ၣ် အဝဲန့ၣ် မ့ၢ်တၢ်တၢ်ဂံၢ်တၢ်ဘါတၢ်လၢကျၢၤမံသူၣ်ကျၢၤသးလီၤ. အဃိန့ၣ် ဒ်ပတဲအသိးလီၤ. ပဝဲဒၣ်လၢပအိၣ်ဒ်လၢကီၢ်သူလ့ၤပူၤ အဝဲန့ၣ် ပက ဒ်ဂဲၤဆၢထၢၣ်ကရူၢ် ဂုာ်ကျဲးစၢးမၤတ့ၢ် ဒီးဟ့ၣ်လီၤတ့ၢ် ပတဲက့ၢ်ဂီၤနီၢ်ခိ ဒီးမၤတ့ၢ်လဲၤတ့ၢ် ဒီးတကးဒံးဘၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤတၢ်တိာ်ကျဲၤသ့ၣ်တဖၣ် ဒ်သိးကွဲးပာ်လီၤဝဲ တၢ်သ့ၣ်တဖၣ်န့ၣ် မ့ၢ်တၢ်လၢအလီၤသူၣ်မံသးမုာ်လီၤ. အဲၣ်ဒိးဟ့ၣ်ဂံၢ်ဟ့ၣ်ဘါမျးယၤပှဲၤပှဲၤလီၤ. အဃိန့ၣ် ယအဲၣ်ဒိးတဲဒၣ် အဝဲန့ၣ် တဒိၣ်တဆံးလီၤ လၢယ connection ဒီးတဂ့ၤယံဘၣ်. အဃိန့ၣ် ခဲအံၤဒီး ယကတဲပာ်စဲးပှဲၤလီၤ. အဝဲန့ၣ် တၢ်ဘျုးလီၤ.